ဟါလၢအဂ့ၤ ဒီပုၢ်ဒီဝဲၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ. တဟါညါဒုးဟဲပာ်လီၤန့ၢ် ဒီပုၢ်ဒီဝဲၢ်တၢ်ကစီၣ်နီၤ. တၢ်ကစီၣ်ဒီး ဒီပုၢ်ဒီဝဲၢ်လၢမနၤကဖးဖီမုၢ်ဒုး ပှၤတဲယၤကိၢ်ကိၢ်လၢၤလၢၤလီၤမ့ၢ်နီၤ. ပှၤတဆၢန့ၢ်ယၤကိၢ်ကိၢ်လၢၤလၢၤဒီး တၢ်ကဲထီၣ်သးဒ်လဲၣ်ဒ်လဲၣ်ဒီး တၢ်ဟီၣ်တၢ်ယၢၤနီၤ. မုၢ်ဂၤတဂၤန့ၣ် စဲးဖိ, တနီၤနီၤနီၢ်ဒူၣ်န့ၣ်စဲးဖိ, တကးပၤသုးဖိသ့ၣ်စဲးဖိနီၤ. ဒီးခီဖျိလၢမုၢ်နၤယီၤလၢယအိၣ် 12 နၣ်ရံၣ်အဃိဒီး အဝဲယမံသပ့ၤဘၣ်ယသးအဃိဒီး ယတဲကျၢၤစ့ၢ်ကီးတမုၢ်တကိးလၢမၤတၢ်ကစီၣ်သ့ၣ်တဖၣ်အိၣ်ဝဲကတဲလီၤဝဲတကအိၣ်ဝဲနီၤ. သနာ်က့တနံၤညါအံၤ တဟါညါအံၤဒီး အဝဲဒၣ်ယမၤယဟဲက့ၤပာ်ဖှိၣ်က့ၤဝဲတၢ်ကစီၣ်တၢ်ဂ့ၢ်တၢ်ကျိၤအလီၤတံၢ်လီၤဆဲးမ့ၢ်နီၤ. တၢ်ဂ့ၢ်လၢဟဲကဲထီၣ်သးန့ၣ်မ့ၢ်ဝဲဒၣ်ဖဲသုးက့တၢမဟါကဒီး ပသ့ၣ်ညါဘၣ်ဝဲလၢမနၤကမ့ၢ်နီၤ, လၢပအိၣ်ဝဲဒီးမုၢ်နၤဃီလၢအဝဲသ့ၣ်အိၣ်န့ၣ် မုၢ်ဆါဃီန့ၣ်နီၤ. ဒီးမၤတနံၤန့ၣ်ဒုး အဝဲဒၣ်ပယီၤဟဲခးလီၤတၢ်သ့တနံၤကျၢၤလီၤနီၤ. ခးလီၤကျိဖးဒိၣ်ကဘီယူၤသ့တနံၤကျၢၤ ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲန့ၣ်အိၣ်ဒ်လဲၣ်. ဒီးဖဲတၢ်ခးလီၤတၢ်န့ၣ် ဟံၣ်ဃီသ့ၣ်တဖၣ်တၢ်ဟးဂူာ်ဟးဂီၤအိၣ် ဒီးအဝဲဒၣ်တၢ်သံတၢ်ပှၢ်အိၣ်စ့ၢ်ကီး တၢ်ဘၣ်ဒိဘၣ်ထံးစ့ၢ်ကီးအိၣ်ဝဲ. ဒီးခံခါတခါန့ၣ်မ့ၢ်ဝဲဒၣ်လၢအဝဲဒၣ် တၢ်ဂီၤမူလၢပပာ်လီၤဝဲဒၣ်ဘၣ်ဃးဝဲဒၣ်လၢ BGF အဂဲၤဒိဝဲဒၣ်တၢ်ဂီၤမူတခါမ့ၢ်နီၤ. ဖဲပပာ်လီၤသုထံၣ်လီၤမ့ၢ်ဧါ, ဖဲ interview တၢ်ပှၤခံဂၤန့ၣ်မ့ၢ်နီၤ. မ့မ့ၢ်လၢအညါပှၢ်တဂၤန့ၣ်နီၤ ပဃိထံသ့ၣ်ညါက့ၤန့ၣ် ပှၤမၤသံက့ၤအီၤနီၤ. BGF မၤသံက့ၤအီၤသပှၢ်ကတၢၢ်လၢယဲၢ်လီၤ. တၢ်တဂၤန့ၣ် BGF မၤသံအီၤလံ အမံၤလၢမီၤလၢ်ဆိမ့ၢ်နီၤ, ပှၤကျိကံမ့ၢ်နီၤ. အဝဲန့ၣ်ဒီးတၢ်ဂ့ၢ်တၢ်ကျိၤအီၤန့ၣ်န့ၣ် ကလဲၤသးဒ်လဲၣ်. ဒီးတၢ်ကစီၣ်သၢဂၤတခါန့ၣ် မ့ၢ်ဝဲဖိသၣ်ခံဂၤဖဲသုးက့တၢဟီၣ်ကဝီၤပူၤလၢတသ့ၣ်ညါဝဲကျိဖးဒိၣ်လီၤတဲာ်အချံတဖျၢၣ်တပိၢ်ဘၣ်လဲၤဂဲၤဝဲဒီးသံဝဲတဘျီဃီ ပိၢ်ဖးဒီးသံဝဲန့ၣ်လီၤ. တၢ်ကစီၣ်တနံၤညါကအိၣ်ဝဲသၢခါန့ၣ်လီၤ. တၢ်ဂ့ၢ်တၢ်ကျိၤတၢတခါန့ၣ် ပကလဲၤဝဲဒၣ်လၢဘၣ်ဃးဝဲဒၣ်လၢမဟါကပယီၤဟဲကွံာ်လီၤမ့ၣ်ပိၢ်န့ၣ်လၢတၢ်ဂ့ၢ်ဒ်လဲၣ်နီၤ. ဒီးပမ့ၢ်ကွၢ်လၢ စလဝံ ပမ့ၢ်ကွၢ်လၢ ခေတ်သစ် Media အတၢ်ကွဲးအီၤဒ်န့ၣ် ကွဲးဝဲဒၣ်လၢ ဖဲလါမ့ၤထီၣ်ဝဲဒၣ်တသီမ့ၢ်နီၤ, လါမ့ၤထီၣ်ဝဲဒၣ်တသီနီၤ, ပသ့ၣ်ညါဘၣ်ဝဲဒၣ် 5 လါဘၣ်ထီၣ်ဝဲဒၣ်တသီအံၤနီၤ, 5 လါ 1 သီ 2022 နံၣ်န့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ်လၢ ပယီၤသုးကဘီယူၤဒုးသုးသ့ၣ်တဖၣ်ဟဲခးလီၤတၢ်သီတနံၤကျၢၤတုၤမုၢ်ဟါလီၤဒီး ဟံၣ်ဟးဂီၤဝဲသၢဖျၢၣ် ဒီးသီခါဖၠၣ်တဖျၢၣ်တကးဘၣ်မ့ၢ်ယါ တၢ်ဘၣ်ဒိဘၣ်ထံးအိၣ်ဝဲဒၣ်ယဲၢ်ဂၤန့ၣ်လီၤ. အဃိသတးတၢ်ဂ့ၢ်တၢ်ကျိၤလၢဟဲကဲထီၣ်သးအံၤန့ၣ် ပသ့ၣ်ညါဘၣ်ဝဲဒၣ်တချုးဒံးလၢယကလဲၤဝဲဒၣ်လၢအဝဲဒၣ် ခေတ်သစ် တၢ်ကစီၣ်ဘၣ်န့ၣ် တၢ်လၢဟဲကဲထီၣ်သးန့ၣ်ဒ်အံၤမ့ၢ်နီၤ. ခီဖျိလၢ BGF ဒီးပယီၤသုးသ့ၣ်တဖၣ်န့ၣ် အိၣ်တီၢ်လၢတၢ်ကိးပူၤမ့ၢ်နီၤ, အိၣ်တီၢ်လၢတၢ်ကိးပူၤအဆၢကတီၢ်အခါန့ၣ် အဝဲသ့ၣ်ဃုဆဲးကျိးဝဲဒၣ်ဟံၣ်ဖိဃီဖိဒီးဃ့တၢ်မၤစၢၤအဆၢကတီၢ်အခါန့ၣ် ပသ့ၣ်ညါဘၣ်ဝဲဒၣ်လၢ မီၤတ့ၤဝ့ဒီး အဝဲဒၣ် အယီၤဖးလၢမ့ၢ်ဝဲဖးကၠီၤလဲခံဂၤန့ၣ်မ့ၢ်နီၤ, မဟါကယကိးလၢတခွါ sorry နီၤ, မ့ၢ်ဝဲမီၤတ့ၤဝ့ယီၤဖးဖးကၠီၤလဲန့ၣ် အဝဲဃ့ဝဲတၢ်မၤစၢၤလၢ BGF အလီၢ်ခၢၣ်သး လၢပသ့ၣ်ညါဘၣ်ဝဲဒၣ်လၢ BGF လီၢ်ခၢၣ်သးလၢ မြဝတီ ဒီး ရွှေကုက္ကို ဖဲဖဲန့ၣ် ဒီးဃ့ဝဲတၢ်မၤစၢၤဒီး ဖဲန့ၣ် BGF အပှၤ အဝဲကတိၤတၢ်ပၢမ့ၢ်ဂ့ၤ ပှၤဖံးတၢ်မၤတၢ် ပှၤပၢလီၢ်ဆ့ၣ်နီၤလၢမ့ၢ်ဝဲဆံၣ်သူးန့ၣ် ဃ့ဒီးတၢ်မၤစၢၤလၢ တိုင်းမှူး ပယီၤသုး တိုင်းမှူး အအိၣ်မ့ၢ်နီၤ, ဃ့ဝဲ တိုင်းမှူး အအိၣ်လီၤ. ဃ့ဝဲဒၣ်လၢတၢ်ကဘၣ်ဟဲခးစၢၤအီၤ တဲဝဲဒၣ်မ့ၢ်တဟဲခးစၢၤဘၣ်ဒီး အဝဲဒၣ်တညီဘၣ်မ့ၢ်နီၤ. ဒီးဒ်န့ၣ် တၢ်ကဟဲခးအီၤဒ်န့ၣ်နီၤ ခီဖျိလၢ လေးကေ့စခန်း န့ၣ်နီၤ, လေးကေ့စခန်း န့ၣ် ပသ့ၣ်ညါဘၣ်ဝဲဒၣ်လၢအိၣ်လၢသဝီခၢၣ်သးအဃိသတးဒီး အဝဲဒၣ်ကွၢ်စံၣ်ကွၢ်စး လေးကေ့တသးဘီန့ၣ် တဘူးတယံာ်လိာ်သးဘၣ်မ့ၢ်နီၤ, အခၢၣ်ဘၢၣ်စၢၤန့ၣ် ကအိၣ်ဒၣ်တတၢၣ်ဘျဲၣ်ခံတၢၣ်ဒံးလီၤမ့ၢ်နီၤ, 1 ကံလိ 2 ကံလိလီၤ. အဃိန့ၣ် အဝဲပယီၤသုးန့ၣ် စးထီၣ်ဟဲလီၤ. ပယီၤသုးလၢဟဲဝဲအဆိကတၢၢ်တဖုန့ၣ်နီၤ အဝဲလၢအဝဲပတဲဒိအိၣ်လၢမီၣ်လမၠဲၣ်တဖၣ်န့ၣ် ဟဲထီၣ်ဝဲလီၤမ့ၢ်နီၤ. အဃိသတးဒီးဒ် အဝဲဒၣ် ခေတ်သစ် Media ကွဲးဝဲဖျါဝဲအသိးန့ၣ် လဲၤသဃဲၤအသးဒီးတၢ်ကစီၣ်လၢပှၤဆှၢန့ၢ်ဝဲလီၤမ့ၢ်နီၤ. ဒီးပသ့ၣ်ညါဘၣ်ဝဲဒၣ်ဖဲဂီၤခီ 8 နၣ်ရံၣ်န့ၣ် တချုးဒံးလၢကဘီယူၤဟဲဘၣ်န့ၣ်နီၤ ပသ့ၣ်ညါဘၣ်ဝဲဒၣ်ဖဲဖဲန့ၣ်အဆၢကတီၢ်န့ၣ်နီၤ ခီဖျိသးလၢအဝဲသဝီဖိသ့ၣ်တဖၣ်တနီၤနီၤန့ၣ် အိၣ်ဒံးလၢသဝီပူၤအဃိန့ၣ် ပယီၤသုးလၢအအိၣ်ဝဲဒၣ်လၢကမၣ်မီတကပၤန့ၣ် ကမၣ်မိၢ်တကပၤန့ၣ်မ့ၢ်နီၤ အအိၣ်ဝဲလၢသဲးလိၤကိကမၣ်မိၢ်တကပၤန့ၣ်နီၤ ပယီၤသုးအိၣ်တဖဲတဖၣ်န့ၣ် ခးလီၤဝဲ 120 မမ န့ၣ် ခးလီၤဝဲဒၣ်ဆူလ့က့ၣ်ဒီးတၢ်ဘီဖဲန့ၣ်နီၤ သဝီပူၤလီၤ. ခးလီၤသဝီပူၤထူၣ်ထူၣ်လီၤမ့ၢ်နီၤ. ခးလီၤဝဲဒၣ်ဖဲန့ၣ် ကအိၣ်ဝဲ 8 နၣ်ရံၣ်တတီၤဒိၣ်ဒိၣ်ဒီး ပသ့ၣ်ညါဘၣ်ဝဲဒၣ်လၢခးဝဲ ခးလီၤ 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 ကျိဖးဒိၣ်န့ၣ် ခးလီၤလၢလိၤလီၤ. 120 မမ 75 မမ သ့ၣ်တဖၣ်န့ၣ် ခးလီၤဝဲလီၤနီၤ. ခးလီၤဝဲဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဒံးဘၣ်ဖဲန့ၣ်အခါန့ၣ် ခးလီၤ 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 ဆၢကတီၢ်လီၤဒ်န့ၣ် ခီဖျိလၢပကတဲလဲၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်အီၤဒ်န့ၣ် ကဝီၤတ့ၢ်ဃာ်အဝဲသ့ၣ်န့ၢ်လံအဃိဒီး အဝဲသ့ၣ်မၤတဘၣ်ဒီး အဝဲသ့ၣ်ကိးဝဲစ့ၢ်ကီး စ့ၢ်ကီးခးစၢၤမ့ၢ်နီၤ. တၢ်မ့ၢ်သးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ကဝီၤန့ၣ် အဝဲသ့ၣ်ကျဲလၢနံၤဒ်လဲၣ်အီၤဒီး ပတတဲသုဘၣ်မ့ၢ်နီၤ. အဝဲန့ၣ်အီၤတဘၣ်ဃးဒီးအဝဲဘၣ်မနုၤအဃိလဲၣ်န့ၣ် သနာ်က့န့ၣ် အဝဲသ့ၣ်ခးဝဲ ခးဝဲတန့ၢ်ဘၣ်အမဲာ်ညါဒီး ဖဲမုၢ်ထူၣ် 12 နၣ်ရံၣ်အဆၢကတီၢ်န့ၣ် ကဘီယူၤလၢမီၣ်လမၠဲၣ်ခံဘ့ၣ်ဟဲထီၣ်ဝဲ helicopter, helicopter ခံဘ့ၣ်န့ၣ်ဟဲလီၤ. ဟဲကွံာ်လီၤမ့ၣ်ပိၢ်ထဲမ့ၢ်နံၤ 10 အတီၢ်ပူၤန့ၣ် ကွံာ်လီၤဝဲဖဲလ့က့ၣ်ဒီးတၢ်ဘီဘၢၣ်စၢၤန့ၣ် ကွံာ်လီၤဝဲဒၣ်အဖျၢၣ် 20 မ့ၢ်နီၤ. ဟဲကွံာ်လီၤဝဲဒၣ်ဖဲန့ၣ်အဖျၢၣ် 20 ဟဲကွံာ်လီၤဝဲဖျၢၣ် 20 ဖဲန့ၣ် အမံးနံး 10 ဝံၤတတီၤဒိၣ်ဒိၣ် ကဘီယူၤခံဘ့ၣ်သုးဝံၤအသးဒီး fighter jet လၢယဟဲဒီးကဒီးတဘ့ၣ်မ့ၢ်နီၤ. ကဘီယူၤလၢအယူၤတၢ်ချ့န့ၣ် ဟဲလီၤဝဲတဘ့ၣ် ဟဲလီၤဒီးကွံာ်လီၤကဒီးမ့ၣ်ပိၢ်ဖဲဖဲန့ၣ် ကွံာ်လီၤဝဲဒၣ်ဖးယံာ်ဖိညါကတံာ်တာ်ဝဲ 1 နၣ်ရံၣ်ဘျဲၣ်တကးဘၣ်ဒီး helicopter သ့ၣ်တဖၣ်စၢ်ဝံၤဝီၤထီၣ်ဒီးခးလီၤကဒီး ဟဲက့ၤခးလီၤကဒီးတၢ် ဖဲလ့က့ၣ်ဒီးသဝီဘၢၣ်စၢၤဖဲဖဲန့ၣ် လ့က့ၣ်ဒီးတၢ်ဘီသဝီကပိာ်ကပၤဖဲန့ၣ် ဒီးပသ့ၣ်ညါဘၣ်ဝဲလၢတၢ်လီၢ်ဟီၣ်ကဝီၤန့ၣ် လၢအမ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ်တၢ ဒူသထူၣ်ကီၢ်ရ့ၣ်နီၤ, ဒူသထူၣ်ကီၢ်ဆၣ် sorry, ဒူသထူၣ်ကီၢ်ဆၣ်ဖဲန့ၣ် လၢပသ့ၣ်ညါဘၣ်ဝဲဒၣ်လၢတလၢၤကီၢ်စဲၣ်နီၤ, အဝဲဒၣ်ဘံလ့ မြို့နယ် ဖဲန့ၣ်မ့ၢ် ဘံလ့ကီၢ်ဆၣ်ဖဲန့ၣ်မ့ၢ်နီၤ, ဒီးဒူသထူၣ်ကီၢ်ဆၣ်စ့ၢ်ကီးန့ၣ် ဖဲန့ၣ် အဝဲခးလီၤဝဲဒၣ်လၢဟီၣ်ကဝီၤဖဲသုးက့တၢဖဲန့ၣ်မ့ၢ်နီၤ, ခးလီၤခးလီၤဝံၤလီၤဒ်န့ၣ်နီၤ လၢမုၢ်ဃ့ၢ်လီၤဟါလီၤခီ 3 နၣ်ရံၣ်တခီဆၢကတီၢ်ဖဲန့ၣ်ဒီး ပသ့ၣ်ညါဘၣ်လၢပယီၤသုးကလၢၤ အကဘီယူၤဝဲၤကျိၤ ခိၣ်သ့ၣ်လၢအအိၣ်လၢဝ့ၢ်တီအူတကပၤ fighter jet လၢခံဘ့ၣ်ဟဲယူၤကဒီးဒီးဟဲခးလီၤကဒီးတၢ်န့ၣ်လီၤ. တၢ်ဟဲခးလီၤတၢ်တဘျီညါအံၤန့ၣ်နီၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒီး မ့မ့ၢ်လၢလ့က့ၣ်တကပၤန့ၣ် ပသ့ၣ်ညါဘၣ်ဝဲဒၣ်လၢသဝီဖိန့ၣ် ဘၣ်ဒိဝဲဒၣ်သၢဂၤ, ဒီးသဝီဖိလၢဘၣ်ဒိသၢဂၤ ဃ့ၢ်ပူၤဖျဲးအသးပူၤဖျဲးလံ, ဒီးပသ့ၣ်ညါဘၣ်ဝဲလၢ ဟံၣ်န့ၣ်အူအီၣ်ဝဲဒၣ်သၢဖျၢၣ် ဒ်သုထံၣ်လၢတၢ်အိၣ်မူအသိးန့ၣ် ဒီးသီခါဖၠၣ်ဟးဂီၤက့ၤဝဲဒၣ်တဖျၢၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိတကးဘၣ်အမဲာ်ညါန့ၣ် အဝဲ မ့မ့ၢ်လၢ သဝီလၢအဂၤသ့ၣ်တဖၣ်န့ၣ်ဒီး တၢ်ဘၣ်ဒိဘၣ်ထံးတအိၣ်ဝဲတဆံးတက့ၢ်စ့ၢ်ကီးန့ၣ်လီၤ. အဃိသတးဒီး ပသ့ၣ်ညါဘၣ်ဝဲဒၣ်လၢ မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဒီး တၢ်ဘၣ်ဒိဘၣ်ထံးတအိၣ်ဘၣ်, ဒီးတၢ်ပလဲၤပဒၢသးသ့ဝဲဒ်အလီၢ်အသိးလီၤ. သနာ်က့လၢတၢ်ဖံးတၢ်မၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အိၣ်ဂၢၢ်အိၣ်ကျၢၤဝဲန့ၣ်လီၤ. အဃိသတးဒီးလၢတၢ်န့ၣ်အဃိတကးဘၣ်အမဲာ်ညါန့ၣ် ဖဲအပူၤကွံာ်လါအ့ဖြ့ၣ်ထီၣ်ဝဲဒၣ် 29 သီအနံၤ လၢပသ့ၣ်ညါဘံလ့ကီၢ်ဆၣ်တကပၤ ကၠီၣ်တီၤသဝီဖဲန့ၣ် BGF ဒီးပယီၤဟးခးလီၤကျိဖးဒိၣ်လၢသဝီပူၤအဃိ BGF လၢအအိၣ်ဝဲဒၣ်လၢ အဝဲဒၣ်ပနွဲၣ်ကျါစခါတကပၤန့ၣ် ခးလီၤကျိဖးဒိၣ်, ခးလီၤကျိဖးဒိၣ်အဃိဒီး ကျိဖးဒိၣ်ချံလီၤတဲာ်တဖျၢၣ်လၢကၠီၣ်တီၤသဝီကပိာ်ပၤတဘိယဲၢ်ဖဲန့ၣ် ခး 120 အချံလီၤတဲာ်တပိၢ်ဘၣ်ဒီး ဖိသၣ်ခံဂၤလၢတၢ်တသ့ၣ်ညါဝဲမံၤဒံးဘၣ်နီၤ သးနံၣ်အိၣ်ဝဲဒၣ်လၢ သးနံၣ်အိၣ်ဝဲဒၣ် 8 နံၣ်တဂၤဒီး 9 နံၣ်တဂၤအံၤနီၤ လဲၤထုးထီၣ်ဝဲကျိဖးဒိၣ်ချံတဖျၢၣ်န့ၣ်နီၤ ဖိသၣ်ဒီးတသ့ၣ်ညါဝဲဒီးလဲၤဂဲၤဝဲနီၤ ခီဖျိလၢတၢ်ဒုးတၢ်ယၤဆၢကတီၢ်ခဲအံၤန့ၣ် ဒီးဖိသၣ်သ့ၣ်တဖၣ်ဟးကြီလၢတၢ်ချၢဒီး ဟးပလဲၤသးဆၢကတီၢ်ကျိချံသ့ၣ်တဖၣ်ဖျိးလီၤဝဲလၢသဝီချၢဖဲန့ၣ်ဒီး လဲၤထၢထီၣ်ဝဲဒီးပိၢ်ဖးထီၣ်ဝဲဖဲန့ၣ်အဃိ ဖိသၣ်ခံဂၤပသ့ၣ်ညါဘၣ်လၢသံဝဲဒၣ်တဘျီဃီန့ၣ်လီၤ. တၢ်ဂီၤတၢ်ဖီၣ်ဒီးအိၣ်လၢပှဲၤလီၤ ဒီပုၢ်ဒီဝဲၢ်နီၤ သနာ်က့န့ၣ် ဝံသးစူၤတဖိးဝဲန့ၣ်သုဒံးဘၣ်နီၤ မ့ၢ်ဖိးဝဲန့ၣ် အဝဲဘၣ်မၤဘၢမဲာ်မၤဘၢနးအိၣ်မးနီၤ သနာ်က့ဖဲ တၢ်ဂီၤမူလိကိးအမဲာ်ညါန့ၣ် ဖဲ page အမဲာ်ညါယကပၤန့ၣ် သုတၢ်ဂီၤတစဲးဖိမးဖဲန့ၣ်မးနီၤ ဒီးလၢတၢ်န့ၣ်အဃိတကးဘၣ်အမဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်လၢဖဲ လါအ့ဖြ့ၣ် 27 သီ 26 သီအနံၤမးနီၤ ပထံၣ်ဘၣ်ဝဲဒၣ်လၢတၢ်ဂီၤမူတခါလၢ BGF မၤဆဲးဝဲဒၣ်လၢပသ့ၣ်ညါဝဲလၢ ပိာ်ထီနီၤ ပိာ်ထီနီၤ ပိာ်ထီမၤဝဲဒၣ်တၢ် interview ဝဲဒၣ် BGF သုးဖိခံဂၤလၢတဲဝဲဒၣ်လၢကီၢ်သူလ့ၤသ့ၣ်တဖၣ်က့ၤန့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်မီၤလၣ်ဆိတဂၤန့ၣ်နီၤ လၢညါပှၢ်တဂၤန့ၣ် မီၤလၣ်ဆိတဂၤန့ၣ် တဘျီခါဒီးအဝဲမ့ၢ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခီဖျိလၢအဝဲတကဲဝဲသုးလၢၤဘၣ်ဒီး ဟးထီၣ်ဝဲဆၢကတီၢ်ဒီးအဝဲ ပကတဲဒ်လဲၣ် ဟးထီၣ်ဝဲဆၢကတီၢ်ဒီးအဝဲဒၣ် မၤဒံးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးအဃိန့ၣ် ဘၣ်တၢ်ဖီၣ်ချုးန့ၢ်အီၤဖဲတၢ်တချုးဖဲတၢ်လီၢ်န့ၣ်ဘၣ်န့ၣ်နီၤ တၢ်တချုးဖဲတၢ်လီၢ်န့ၣ် ဘၣ်တၢ်ဖီၣ်ချုးအီၤဖဲလ့က့ၣ်ဟီၣ်ကဝီၤဖဲန့ၣ် ဒီးတၢ်က့ၤကိးလၢချၢၣ်ဃဲၤစခါဖဲန့ၣ် ဖဲတၢ်က့ၤကိးဖဲချၢၣ်ဃဲၤစခါဆၢကတီၢ်န့ၣ် တၢ်ဂဲၤဝဲဒၣ်တၢ်ဂီၤမူတခါန့ၣ် ဒီးတၢ်ဂဲၤဝဲတၢ်ဂီၤမူဝံၤအလီၢ်ခံတသီန့ၣ် ပသ့ၣ်ညါဘၣ်ဝဲဒၣ်လၢ ခီဖျိလၢ BGF သ့ၣ်တဖၣ်တနာ်အီၣ်န့ၢ်အီၤဘၣ်အဃိဒီး ကိးတဲာ်က့ၤအကိာ်ဘိလၢကိးကၢၢ်ခံတကပၤဒီး တၢၢ်လီၤက့ၤအီၤဖဲ ချၢၣ်ဃဲၤစခါသဝီအကပၤန့ၣ်လီၤ. အဝဲမ့ၢ်မီၤလၣ်ဆိနီၤ သုကထံၣ်မ့ၢ်အဝဲ interview အညီခံဂၤ အညါဘီၣ်တဂၤဒီးအညါပှၢ်တဂၤန့ၣ် လၢအညါပှၢ်တဂၤန့ၣ်ဒီး ပှၤမၤသံက့ၤအီၤလံနီၤ အညါဘီၣ်တဂၤန့ၣ်စ့ၢ်ကီးခဲကဲပှၤဃုတဘၣ်ဒံးဘၣ်နီၤ မ့ၢ်လဲၤဖဲလဲၣ် သနာ်က့တၢ်ဂီၤမူဝဲန့ၣ် ဒီပုၢ်ဒီဝဲၢ်နီၤ ပကွၢ်တၢ်ဂီၤမူတဘျီတခီၣ်န့ၣ် ပမ့ၢ်ကွၢ်ဖဲ video clip အကတၢၢ်န့ၣ် သုကွၢ်မ့ၢ်ထံထံနီၤ ဖဲအဝဲပှၤတဲဒၣ်ဒီးအဝဲသ့ၣ်ဝံၤ ဖဲအဝဲသ့ၣ်ကယူၤဝဲတခါန့ၣ် အညါဘီၣ်န့ၣ် ပှၤထုးတံၢ်အီၤတဘျီဃီလီၤမးနီၤ ပှၤထုးအီၤန့ၣ်လီၤ အဖျါလီၤမးနီၤ video clip ဖဲန့ၣ် သုကွၢ်မ့ၢ်လီၤတံၢ်လီၤဆဲးဒီး ယဲယက့ၤသမံသမိးကွၢ်တၢ်ဂီၤမူတဖၣ်န့ၣ်လီၤတံၢ်လီၤဆဲး ဒီးအဝဲသ့ၣ်ဂဲၤဒိတၢ်ဝံၤအလီၢ်ခံန့ၣ် မၤဝဲဒ်လဲၣ်ဒ်လဲၣ်ဒ်လဲၣ် ဒီးပဂဲၤဒိလီၤတံၢ်န့ၣ် သုကွၢ်ဝဲ သုက့ၤကွၢ်လၢအကတၢၢ်န့ၣ် ကတၢၢ်လီၤန့ၣ် ဖဲအဝဲသ့ၣ်တဲဝဲတၢ်ဝံၤဒီး ယူၤယီၣ်ထီၣ်ဆၢကတီၢ် ပှၤထုးလီၤလီၤမး အညါဘီၣ်န့ၣ်မးနီၤ မ့မ့ၢ်လၢအညါပှၢ်တဂၤမီၤလၣ်ဆိတဂၤန့ၣ် ဒ်ပှၤမၤသံက့ၤအီၤလံ ဒီးမုၢ်ဂၤခံဂၤစ့ၢ်ကီးပှၤမၤသံက့ၤဝဲဒၣ်လံ ပသ့ၣ်ညါဘၣ်ဝဲန့ၣ်လီၤ. အဝဲန့ၣ်အီၤဒ်န့ၣ် ပှၤလၢမၤသံတဂၤန့ၣ် မ့ၢ်ဝဲပိာ်ထီ မီၤတ့ၤဝ့အ bodyguard ဒီးပသ့ၣ်ညါဘၣ်ဝဲဒၣ်လၢညါန့ၣ် အဝဲလ့ၣ်လိၤဝဲဒီးကးဝီၤဝါတခိၣ်မးနီၤ ဒီးမ့မ့ၢ်လၢ အဆၢထၢၣ်လၢမီၤတ့ၤဝ့ကပၤတဂၤန့ၣ် မ့ၢ်ဝဲဒၣ်ဖးကၠီၤလဲအပုၢ်န့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ် BGF သ့ၣ်တဖၣ်အံၤ ပကတဲလၢတၢ်ကတိၤလၢအဖုၣ်န့ၣ်အီၤဒီး တမ့ၢ်လၢအမ့ၢ်လၢကညီဖိလၢၤဘၣ် ဟ့ၣ်ပာ်ဂံၢ်ပာ်ဘါပယီၤသုးမီၤစိရိၤလီၤ. သနာ်က့ဖဲတၢ်ဟဲခးလီၤတၢ်အဘျီဝဲအံၤန့ၣ်နီၤ တၢ်ခးလီၤတၢ်တမ့ၢ်လၢခးလီၤတၢ်တစဲးဖိဘၣ်နီၤ ခးလီၤသီသ့တနံၤသီသီတနၤကျၢၤလီၤ. ဒီးဒ်န့ၣ်အသိးစ့ၢ်ကီးန့ၣ်နီၤ အဝဲသ့ၣ် ဘၣ်မနုၤအဃိလၢခးလီၤဝဲဒ်န့ၣ်နီၤ ပသ့ၣ်ညါဘၣ်ဝဲလၢမီၤဆံၣ်သူၣ် ဒီးအဝဲဒၣ် ဖးကၠီၤလဲဒီးမီၤတ့ၤဝ့န့ၣ် ဃ့ကညးဝဲဒၣ်ပယီၤသုးသပှၢ်ပှၢ်လၢကဟဲမၤစၢၤအီၤအဃိသတးဒီး ဃ့ကညးဝဲတုၤဒၣ်လဲာ် အဝဲပတဲဒိဃ့ဝဲသပှၢ်တၢၢ်အဃိ ပယီၤသုးလၢမီၢ်လမၠဲၤတဟဲ jet လေယာဉ်သ့ၣ်တဖၣ်ဒီးဟဲထီၣ် ဒီးပသ့ၣ်ညါဘၣ်ဝဲဒၣ်လၢအဝဲဒၣ် တီအူတပၤဒီး fighter jet လေယာဉ်သ့ၣ်တဖၣ်ဟဲထီၣ် ဒီးပယီၤသုးဆီလီၤဝဲဒၣ် လေကြောင်းကာကွယ်ရေး အတၢ်ဒိၣ်ကတၢၢ်လၢတၢ်တြီဆၢဝဲဒၣ်လၢပှၤမ့ၢ်ဟဲခးဒၣ်ဝဲသ့ၣ်န့ၣ်နီၤ ပကီၢ်ပယီၤဒီတဘ့ၣ်ဆီလီၤဝဲဒၣ်ကျိချံ fighter jet လၢ အဝဲခးဆၢဝဲဒၣ်မျိာ်ဖးဒိၣ်ဒ်သိးလၢ တဲဒၢပှၤမ့ၢ်ဟဲဒုးခးလၢကဘီယူၤကခးဆဲန့ၣ် ပယီၤသုးဆီလီၤဝဲဒၣ်ဖဲ ဒူသထူကီၢ်ရ့ၣ် Moscow ကီၢ်ဆၣ်လၢကိးဝဲဒၣ်ကလဲၤမၣ်တီၣ်အခီၣ်ထံးဖဲန့ၣ်လိၤလိၤန့ၣ်လီၤ. အိၣ်ဝဲဒၣ်နိၣ်ဖးဒိၣ်တဖျၢၣ်ကပၤဖဲန့ၣ် ပယီၤသုးဆီလီၤဝဲဝဲၤကျိၤဖးဒိၣ်အိၣ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. အဃိသတးတနံၤညါဒီပုၢ်ဒီဝဲၢ် တၢ်ကစီၣ်တနံၤညါဒီးကအိၣ်ဝဲဒၣ်ကမ့ၢ်ဝဲဒၣ်ထဲထဲလီၤ. တၢ်ကတိၤကျၢၢ်တံၢ်ဝဲလၢအမ့ၢ်ဝဲဒၣ် ဘၣ်ဃးဝဲဒၣ်တၢ်ဟဲခးလီၤသုးက့တၢဟီၣ်ကဝီၤပူၤ ဖဲလါမ့ၤထီၣ်တသီ ဒီးတၢ်ပိာ်ထွဲထီၣ်အခံလၢအမ့ၢ်ဝဲလၢ အ့ဖြ့ၣ် 27 သီဒီး 29 သီအနံၤ ဒီးပယဲၢ်မၤသံက့ၤဝဲဒၣ် အဝဲဒၣ်ပှၤဂဲၤဒိ အဝဲကိးဝဲဒၣ်မၢပှၤဂဲၤဒိတၢ်ဝံၤမၤသံဝဲဒၣ်မီၤလၢဆိ ဒီးအဝဲဒၣ်တဂၤ ဒီးပသ့ၣ်ညါဘၣ်လၢ 29 သီအနံၤန့ၣ် ဖိသၣ်ခံဂၤလၢကၠီၣ်တီၤသဝီဖဲန့ၣ် လဲၤဖီၣ်ဝဲဒၣ်မ့ၣ်ပိၢ်တဖျၢၣ်ဒီးပိၢ်ဖးထီၣ်ဒီးသံဝဲဒၣ် ဒီးပသ့ၣ်ညါဖဲလါမ့ၤထီၣ်တသီအနံၤန့ၣ် ဒီတနံၤကျၢၤန့ၣ် ဂီၤခီ 8 နၣ်ရံၣ်တုၤလၢဟါလီၤခီ 5 နၣ်ရံၣ်န့ၣ် ပယီၤဟဲတၢၤလီၤမ့ၣ်ပိၢ်သ့တနံၤကျၢၤ ကဘီယူၤဟဲဝဲကလုာ်ကလုာ် fighter jet လံ ကဘီယူၤလၢယူၤတၢ်ချံမ့ၢ်ဂ့ၤ ကဘီယူၤလၢ helicopter မ့ၢ်ဂ့ၤ တၢၤလီၤမ့ၣ်ပိၢ် ဒီးပသ့ၣ်ညါဘၣ်ဝဲဒၣ်လၢဟံၣ်ဟးဂီၤဝဲသၢဖျၢၣ် ဖဲလ့က့သဝီဒီးသီခါပၠၣ်ဟးဂီၤဝဲတဖျၢၣ် သဝီဖိဘၣ်ဒိသၢဂၤ ဒီးမ့မ့ၢ်လၢ အဝဲ တၢ်လီၢ်အဂၤကပိာ်ကပၤတဖၣ်န့ၣ် သဝီဖိဘၣ်ဒိကဒီးဝဲခံဂၤန့ၣ်လီၤ. အဃိသတးဒီး တနံၤညါအံၤ ဒီပုၢ်ဒီဝဲၢ် တၢ်ကစီၣ်ဒီးပာ်ဖျါန့ၢ်သုအိၣ်ထဲထဲလီၤ. တၢ်ကစီၣ်မ့ၢ်လီၤတိၢ်လီၤဆီလၢအဂုၤအဂၤမ့ၢ်အိၣ်မးဒီးကပာ်ဖျါကဒါန့ၣ် ဒီပုၢ်ဒီဝဲၢ်ခါဆူညါကွ့ၢ်ကွ့ၢ်န့ၣ်လီၤ. သ့ၣ်နီၣ်ပပှၤကလုာ်လၢတၢ်ထုကဖၣ်မ့ၢ်ဂ့ၤ ဒီးသုတၢ်စူၢ်တၢ်နာ် လၢသုနာ်အီၤတစုလၢ်လၢ်မ့ၢ်ဂ့ၤန့ၣ် မ့ၢ်တၢ်ဃ့ကညးဘၣ်သုစ့ၢ်ကီးန့ၣ်လီၤ. ဒီးတကးဘၣ်မဲာ်ညါန့ၣ် ဝံသးစူၤနီၤ ဒီပုၢ်ဒီဝဲၢ်တနီၤနီၤဒီးသံကွၢ်ယၤမ့ၢ်နီၤ လၢအဝဲထံၣ်က့ၤဝဲအဘူးတံၢ်သ့ၣ်တဖၣ်န့ၣ် အဝဲဃ့ဝဲတၢ်မၤစၢၤသနာ်က့န့ၣ် လၢသုးက့တၢဟီၣ်ကဝီၤတကပၤဒီး ယဂုာ်ကျဲးစၢးဃုဆဲးကျိးကဒါန့ၢ်သုဒီးနီၤ လၢပဘၣ်မၤစၢၤကျဲဒ်အဒ်လဲၣ်နီၤ မ့မ့ၢ်လၢတၢ်မၤဘူၣ်မၤတီၢ်ဒီး ဒ်တဲတ့ၢ်အသိးလီၤနီၤ ယဲဒၣ် ဃ့ဝံသးစူၤစူၤလီၤ တၢ်ဂ့ၢ်ကီအိၣ်ဒီးယၤလၢဘၣ်ဃးပှၤကျိၣ်ပှၤစ့ဒီး ယတဖီဘၣ်မ့ၢ်နီၤ လၢသုအဲၣ်ဒိးမၤဘူၣ်ဒၣ် သုအဲၣ်ဒိးမၤစၢၤသုပှၤကလုာ်အဂီၢ်န့ၣ် ယကဂုာ်ကျဲးစၢးအဝဲဃုဆဲးကျိးန့ၢ်သု လၢသုနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤနီၤ. ဒ်ဒ်လဲၣ် အဝဲ တနံၤအံၤ တၢ်စံးတၢ်ကတိၤတကိးထဲလီၤ တၢ်ကစီၣ်ဒီး အါန့ၢ်အဂၤဒီးတအိၣ်လၢၤဘၣ်မ့ၢ်နီၤ လၢအလီၤတိၢ်လီၤဆီအဂၤဒီးအိၣ်မ့ၢ်နီၤ ကီၢ်ပယီၤဒီတဘ့ၣ်ဒီးနဖးတလၢာ်လၢၤဘၣ်မ့ၢ်နီၤ တၢ်ဒုးတၢ်ယၤတၢ်သံတၢ်ပှၢ်ကစီၣ်ဒီး အဃိသတးဒီးလၢဘၣ်ဃးဘၣ်ထွဲဘၣ်ဃးဝဲလၢပှၤကညီကီၢ်စဲၣ်အပူၤဒီး အဝဲပာ်ဖျါဒီပုၢ်ဒီဝဲၢ်ထဲလီၤ. အိၣ်ဆူၣ်အိၣ်ချ့ကိးဂၤဒဲး ဘၣ်ဘၣ်ထံၣ်လိာ်သးကဒီးလၢတၢ်ကစီၣ်အသီတဖျၢၣ်ဒီးနီၤ.